ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး, လၢသုတၢ်အဲၣ်ဒိးသုတၢ်သူၣ်အိၣ်သးအိၣ်လၢသုတၢ်ဆီၣ်ထွဲမၤစၢၤအဃိ, စံးဘျုးဘၣ်က့ၤသုလၢာ်သးဒိၣ်အါန့ၣ်လီၤ. ဒီးတနံၤန့ၣ် အဝဲတၢ်ဂ့ၢ်လၢပကဒုးနၢ်ဟူကဒီးသု, တၢ်ဂ့ၢ်လၢပကတဲပၠးသုန့ၣ် အဝဲမ့ၢ်ဝဲဒၣ် တၢ်ဒုးအကစီၣ်နီၤ, အဝဲဘၣ်ဃးဒီးလၢသုးက့တၢ ဖိဒိၣ်မီၤသးတၢဒီးမီၤသးယဲၢ်နီၤ, အဝဲဘၣ်ဃးဒီးလၢ တၢ်ဒုးတၢ်ယၤနီၤ, အဝဲဘၣ်ဃးဒီးလၢဖိဒိၣ်သ့ၣ်တဖၣ်န့ၣ်လီၤ, မ့ၢ်ပှၤသ့ၣ်တဖၣ်လၢဖီကသူဘဲနီၤ, လီၤဆီဒၣ်တၢ်လၢချံးညၣ် ဒီးဒိၣ်ခိၣ်သၣ်န့ၣ် ပှၤသ့ၣ်တဖၣ်န့ၣ် ဖီယီဝဲန့ၣ်ဒီး ဝံၣ်ဖီဝဲသ့ဖီဝဲဘၣ်အဃိန့ၣ်နီၤ, တကတီၢ်အံၤ BGF ဒီးပယီၤသ့ၣ်တဖၣ်န့ၣ်နီၤ, အီၣ်ဘၣ်ဝဲကးကးနီၤ. အဝဲအီၤဒုးတၢ်လၢပကတဲပၠးသုနီၤ, ဘၣ်ဃးဒီးလၢမီၤသးတၢနီၤ, အဝဲအီၤဒုး မီၤသးတၢ ဘၣ်မနုၤတၢ်လၢမီၤသးတၢတဖုန့ၣ်နီၤ, အဝဲပယီၤန့ၣ်ဒီး ဟဲထီၣ်အါမးတကတီၢ်အံၤနီၤ, ပယီၤဒီး BGF သ့ၣ်တဖၣ်န့ၣ် ဟဲထီၣ်အါအဃိန့ၣ်နီၤ, တၢ်ဖဲ ပူၤကွံာ် တသီနီၤ, ဒီပူၤန့ၣ် အဝဲ မီၤသးတၢဖီအီၣ်စၢၤဝဲဒၣ် ပယီၤဒီး BGF နီၤ, ဖီယီကျဲၣ်ကျီဃၣ်ဃုာ်ဝဲဒၣ်ဒီး ဒိၣ်ခိၣ်သၣ်ဒီးချံးညၣ်ဖီယီဝဲနီၤ, လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ, တၢ်သံတၢ်ပှၢ်နီၤ, အီၣ်ဝဲဝံၤလီၤဒီး အစုၣ်ထီၣ်လီၤဒီးသံပှၢ်နီၤ, နတယာ်ဘၣ်လီၤနီၤ, တၢ်လၢမီၤသးတၢန့ၣ် ဖီချံးညၣ်ဒီး ချံးညၣ်ဒိၣ်ခိၣ်သၣ်န့ၣ် နခွဲးဘၣ်လီၤနီၤ, အဝဲဒုးဒီး ပှၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်ဖီကသူဘဲ ဖီကသူဝံၣ်နီၤ, အဝဲန့ၣ်အီၤဒုးဒီး BGF ဒီးပယီၤသ့ၣ်တဖၣ်န့ၣ် အီၣ်ဝဲကးကးဟုဟုလီၤနီၤ, ဟဲလၢကါပှဲၤခိၣ်လဲၣ်နီၤ, အဝဲန့ၣ်အီၤဒုးဒီး နီၤလီၤဝဲဂၤလိၤဂၤလိၤချံးညၣ်န့ၣ်နီၤ, လၢတၢ်သူၣ်အိၣ်သးအိၣ်အပူၤန့ၣ်ဒီး ဒုးအီၣ်ဝဲ ဒီးပကွၢ်ကဒါက့ၤနီၤ, သုးက့အါဘ့ၣ်န့ၣ်ဒီးအဲၣ်ဒိး ဖီစၢၤဝဲပှၤကူပှၤကညီ ဒီးပှၤဂုၤပှၤဂၤလၢချံးညၣ်စ့ၢ်ကီးနီၤ, ဘၣ်ဆၣ်ဒီးနီၤ ပှၤသ့ၣ်တဖၣ်န့ၣ်ဒီး တၢ်ခွဲးတၢ်ယာ်တအိၣ်ဒံးလၢအဝဲသ့ၣ်ကဖီကသူဒံးဘၣ်နီၤ, မ့မ့ၢ်လၢသုးက့တၢ သုးက့ယဲၢ်ဒုး တၢ်ခွဲးတၢ်ယာ်လၢလၢပှဲၤပှဲၤလီၤနီၤ, ဖိဒိၣ်အသုးဖိသ့ၣ်တဖၣ်န့ၣ် အိၣ် ready သးလၢ ကဖီကသူမးမးလီၤနီၤ, ချံးန့ၣ် အဝဲသ့ၣ်ဘုၣ်ပာ်ဝဲနီၤ, ဒိၣ်ခိၣ်သၣ်န့ၣ် အဝဲသ့ၣ်သူၣ်ပာ်ဝဲလၢ ဒၢကရၢၢ်ပူၤလံနီၤ, အဝဲအိၣ်လီၤလၢ ပှၤမ့ၢ်လိၣ်ဘၣ်ဝဲနီၤ, မ့ၢ်ထံၣ်ဝဲလၢ ပယီၤဒီး BGF သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် တၢ်သူအသးလၢချံးညၣ်, တၢ်သူအသးလၢဒိၣ်ခိၣ်သၣ်အချီလီၤန့ၣ် ပှၤသ့ၣ်တဖၣ်န့ၣ် ပုၢ်နုာ်လီၤဝဲဖဲန့ၣ်န့ၣ် အီၣ်ဘျဲအီၣ်ဘျဲဟဲပကးကနၤလီၤနီၤ, အဝဲအီၤဒုးဒီး သုကနၣ်န့ၣ် ဆိကမိၣ်ဒုးကကျၢၤသူၣ်ကျၢၤသးနီၤ, အဝဲအီၤဒုးဘၣ်ဃးဒီးလၢ မီၤသးတၢနီၤ, ဘၣ်မနုၤလဲၣ်, ပမ့ၢ်ကွၢ်ကဒါက့ၤသုးက့ယဲၢ်တကတီၢ်ညါန့ၣ်နီၤ, ပယီၤဒီး BGF သ့ၣ်တဖၣ်န့ၣ် အဝဲသ့ၣ်ဟးခးတပျၢၤခးနါစိၤဝဲဒၣ်လီၤနီၤ, အဝဲသ့ၣ်ပျံၤတၢ်လၢာ်ကၠီလံ, ကခးလၢပှၤသုးဖိဒီးခးဝဲတဘၣ်ဘၣ်, တထံၣ်ဝဲအတၢ်လီၢ်တၢ်ကျဲ မ့ၢ်ပှၤသုးဖိသ့ၣ်တဖၣ်အစခါအိၣ်ဖဲလဲၣ်ဖဲလဲၣ်, တၢ်ပှၤသုးဖိသ့ၣ်တဖၣ်န့ၣ်ဒီး အစခါမ့ၢ်လီၤလၢ သ့ၣ်ခီၣ်ထံးကဲလီၤစၢၤဒီးမံယဲန့ၣ်ဒီးနီၤ, အဃိနီၤဒုးဒီး အဝဲသ့ၣ်မၤဝဲတသ့မၤဝဲတဘၣ်, အအိၣ်လီၤဘၣ်ဟးခးပျံၤခးဖုးပှၤသဝီဖိနီၤ ဒီးပမ့ၢ်ကွၢ်ကဒါက့ၤတကတီၢ်ညါန့ၣ်နီၤ, အဝဲခီဖျိလၢ ပယီၤဒီး BGF သ့ၣ်တဖၣ်န့ၣ် အဝဲသ့ၣ်ဟးခးနါစိၤတၢ်အါတလၢအဃိန့ၣ်နီၤ, အဝဲန့ၣ်ဒီး ကမျၢၢ်နီၤ ထံဖိကီၢ်ဖိသ့ၣ်တဖၣ်န့ၣ်နီၤ, အဝဲဘၣ်ဝဲဒၣ်လၢပယီၤအကျိဖးဒိၣ်မ့ၢ်ဂ့ၤ BGF မ့ၢ်ဂ့ၤ အကျိဖးဒိၣ်အါမးနီၤ, ပမ့ၢ်ကွၢ်ကဒါက့ၤဒီး မ့ၢ်စ့ၢ်ကီးတၢ်တခါလၢလီၤသူၣ်ဘၣ်ဒိသးဘၣ်ဒိဒိၣ်မးနီၤ, ကမျၢၢ်သ့ၣ်တဖၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် တမ့ၢ်အိၣ်လၢကစၢ်ဟံၣ်ကစၢ်ဃီလီၤ, တမ့ၢ်အဝဲသ့ၣ်မၤတၢ်နီတမံၤဘၣ်. ဘၣ်ဆၣ်ဒီးနီၤ, ခီဖျိလၢပှၤသ့ၣ်တဖၣ်န့ၣ် တၢ်သူၣ်က့ၣ်သးကါ တၢ်သူၣ်အၢသးသီ ဝဲနုာ်လၢအသူၣ်က့ၣ်သးလဲပူၤလီၤန့ၣ်နီၤ, အိၣ်ဒၣ်ဟးခးတယုၢ်ဟးခးတပျုာ်ဝဲဒ်န့ၣ်အဃိဒီး ဟ့ၣ်က့ၤဝဲဒၣ်တၢ်ဘၣ်ဒိဘၣ်ထံးန့ၣ်လီၤ. ဒီးအဝဲတၢ်ကစီၣ်အံၤန့ၣ်ဒီး ဟံးန့ၢ်ဝဲဒၣ်လၢဒီပုၢ်ဝဲၢ်ခွါစီၤသးဘိနီၤ, အဝဲအံၤသုမ့ၢ်နုာ်လီၤကနၣ်န့ၣ်ဒီး သုကသ့ၣ်ညါအါထီၣ်ဝဲဒၣ် တၢ်ဂ့ၢ်တၢ်ကျိၤနီၤ လၢအဝဲတဲဖျါထီၣ်ဝဲနီၤ, ဘၣ်ဃးဒီးလၢ မီၤသးတၢမ့ၢ်ဂ့ၤ မီၤသးယဲၢ်မ့ၢ်ဂ့ၤနီၤ, အဝဲတၢ်ဒုးအကစီၣ်နီၤ, ဒီးမီၤသးတၢစ့ၢ်ကီး အဝဲသ့ၣ်မ့ၢ်ပှၤတဖု ပှၤတကရၢလၢအဖျဲးလၢဖီဝဲဒၣ်ကသူနီၤ, စုလီၢ်ခီၣ်လီၢ်ဝံၣ်နီၤ, ဖီကသူန့ၣ် အါတက့ၢ်ဖီချံးညၣ်နီၤ, ဘျီဒီးချီယဝဲဒိၣ်ခိၣ်သၣ်နီၤ, အဝဲအီၤဒုးဒီးသုမ့ၢ်ကနၣ်န့ၣ်ဒီး လီၤမံသူၣ်မံသးဒိၣ်မးနီၤ, အဝဲအီၤသုကနုာ်လီၤကနၣ်ဒီးသုကဟ့ၣ်ဂံၢ်ဘါနီၤ, သုကဒိကနၣ်စ့ၢ်ကီးပှၤလၢသုခိၣ်သုဃၢၤနီၤ, ဒ်သိးဒီးအဝဲသ့ၣ်ကသ့ၣ်ညါထွဲဘၣ်ဃးဒီးလၢ ပပှၤကညီဖိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်လၢ်လီၤတိၢ်လီၤဆီနီၤ, လၢဖီတၢ်ဝံၣ်ဖီတၢ်ဘဲန့ၣ်လီၤ. ဒီးသုကနၣ်မ့ၢ်ဝံၤန့ၣ်နီၤ ကွဲးလီၤသုတၢ်ပဲာ်ထံနီၤဖးနီၤ, ဘၣ်ဃးဒီးလၢတၢ်ကစီၣ်တဘ့ၣ်အံၤနီၤ, တၢ်လၢသုနၢ်ဟူသ့ၣ်တဖၣ်အံၤနီၤ, ဒီးအဝဲအံၤဒ်သိးဒီး ပကသ့ၣ်ညါဘၣ်ဃးဒီးသုတၢ်ပာ်သူၣ်ပာ်သးအိၣ်ဒ်လဲၣ်နီၤ, အဝဲအံၤဒီး ကွဲးလီၤနီၤ, ဒီး တကတီၢ်အံၤန့ၣ်နီၤ သုကနုာ်လီၤကနၣ်ဘၣ်တက့ၢ်နီၤ. အဝဲယၤကရဲစိဟဲ အဲၣ်ဒိးဟဲတဲပျးသုတၢ်ကစီၣ်တနံၤညါန့ၣ် အိၣ်ဒၣ်ခံခါဖိနီၤ. ခံခါဒ်န့ၣ် ဘၣ်ဃးလၢတၢ်ဒုးတၢ်ယၤကဲထီၣ်အဂ့ၢ်တစဲးတမှဲၤနီၤ, လၢသုးက့တၢတခါဒီး လၢသုးက့ယဲၢ်တၢ်အိၣ်သးတခါ ယကလဲၤဆိလၢသုးက့တၢမ့ၢ်နီၤ, ဖဲအဝဲမုၢ်နၤကၢလီၤမ့ၢ်နီၤ, 31 သီဂီၤခီ ဖဲမုၢ်ဝါထီၣ် မုၢ်နၤကၢ ဖဲ 2 နၣ်ရံၣ်ဖဲန့ၣ်နီၤ, အဝဲဒုၣ်ဒါ BGF ဒီးဝဲဒၣ် ပယီၤသုးန့ၣ် ဟဲထီၣ်ဝဲဒၣ်တၢ်လီၢ်လၢသုးက့တၢဟီၣ်ကဝီၤ, တၢ်လီၢ်န့ၣ်သၢတီၤမ့ၢ် အဝဲဒၣ် တၢ်ဒုးကဲထီၣ်ဖဲမုၢ်ဂီၤကၢန့ၣ်နီၤ, ကဲဝဲဒၣ်သုးဒ့ခံအပှၤနီၤ, ဟူးဂဲၤဝဲဒၣ်ဖဲနီၤ, သုးဒ့ခံပှၤနီၤ, ဒီးဖဲန့ၣ် အဝဲသ့ၣ် ယကဖးလၢလံာ်ပူၤန့ၣ် ကွဲးနီၣ်န့ၣ် တၢ်လီၢ်မံၤန့ၣ်နီၤ, အဝဲဖဲမဲာ်ပူၣ်ဝဲဒၣ်ဖၠၣ်ဂီၤထံးဖဲန့ၣ်, မဲာ်ပူၣ်ဖၠၣ်ဂီၤထံးန့ၣ်နီၤ, အဝဲသ့ၣ်ဟဲထီၣ်ဖဲန့ၣ်တဒူၣ် တကါနီၤ, အဝဲန့ၣ်ပှၤခိးခးအဝဲသ့ၣ်ဖဲန့ၣ်နီၤ, ပှၤ join ဒီးမ့ၣ်ပိၢ်တဘိချံဖဲန့ၣ်နီၤ, သံန့ၣ်ဘၣ်ဒိအိၣ်လီၤ, ဘၣ်ဆၣ်သနာ်က့ နီၣ်ဂံၢ်နီၣ်ဒွး ပတဒိးန့ၢ်ဘၣ်ဘၣ်, ပသ့ၣ်ညါလီၤတံၢ်လီၤဆဲးဘၣ်နီၤ, နာ်က့အီၤဒ်န့ၣ် ဒ်သိးလၢသ့ၣ်ညါဘၣ်န့ၣ် တဲပၠးသုဖဲန့ၣ်တတီၤနီၤ, အဝဲမဲာ်ပူၣ်ဖၠၣ်ဂီၤထံးဖဲန့ၣ်တတီၤနီၤ, အဝဲန့ၣ်ပယီၤ BGF န့ၣ်သံန့ၣ်အိၣ်လံနီၤ, ပှၤခးပှၤ join ဖဲန့ၣ်, မ့ၢ်ဘျီန့ၣ် ယကပာ်ဖျါန့ၢ်သုဒီး video ဆိကမိၣ်သး ဘၣ်ဆၣ်သနာ်က့လၢအဝဲ Facebook ဟီဒီးယကပာ်ဖျါမး လၢအဝဲဒၣ် မ့မ့ၢ် YouTube ယတပာ်ဖျါ ဘၣ်မနုၤဃိလဲၣ် YouTube န့ၣ် တၢ်လၢနပာ်ဖျါဝဲတၢ်ဂီၤမူလၢ ပှၤခးအသးကျိသီၣ်မနုၤသီၣ်သ့ၣ်တဖၣ်န့ၣ် အဝဲတတူၢ်လိာ်ဝဲဘၣ်မးနီၤ, အဃိန့ၣ် ယတပာ်ဖျါန့ၢ်သုဘၣ် လၢမ့မ့ၢ်လၢ Facebook န့ၣ် ယကလဲၤပာ်ဖျါန့ၢ်သုဖဲန့ၣ် သုကနၣ်ဖဲန့ၣ်မးနီၤ, ကျိသီၣ်ပှၤခးဖဲန့ၣ်ပျၢ်နီၤ, တၢ်လီၢ်ခံတီၤတတီၤန့ၣ်နီၤ အဝဲဒၣ်မဲာ်ပူၣ်အဝဲဒၣ်ဆၢလးလၢသဝီခံလီၤ, ကိးဝဲဒၣ်လၢ တံပိာ်က့ၤဝဲထံတမၢၢ်ဖဲန့ၣ်နီၤ, ကပၤန့ၣ် တတီၤ ကဲထီၣ်ဖဲန့ၣ်ခံတီၤ ဖဲမုၢ်ဂီၤ 2 နၣ်ရံၣ်စ့ၢ်ကီးနီၤ, ဘျီန့ၣ် သံတဘၣ်ဒိစ့ၢ်ကီးလီၤ ပယီၤဒီး BGF အီၤနီၤ, မၤကဒီးလၢအဝဲဒၣ်တၢ်လီၢ်သၢတီၤတီၤန့ၣ် ကိးဝဲဒၣ်လၢမဲၢ်လဲခံဆၢလးတတီၤနီၤ, မဲၢ်လဲခံဆၢလးတတီၤ ဖဲန့ၣ်စ့ၢ်ကီး BGF ဒီးပယီၤဟဲထီၣ်ဖဲန့ၣ် အကါန့ၣ် အူအီၣ်ဖဲန့ၣ်တခိၣ်နီၤ ဒီးဟးဂီၤဝံၤ တပူၤဃီညါနီၤ, အဃိန့ၣ်နာ်က့န့ၣ် သံပှဲၤဂၤ ဘၣ်ဒိပှဲၤဂၤ BGF ဒ်န့ၣ် သုးမုၢ်ဒိၣ်တသ့ၣ်ညါလီၤတံၢ်လီၤဆဲးဘၣ်နီၤ, ဘၣ်မနုၤအဃိလဲၣ် ကဲဒၣ်လၢပျီကၠါလီၤမးနီၤ, ပမ့ၢ်တဲပျီကၠါတၢ်ဒုးစဲးပြဲးမးနီၤ, နကခးတံၢ်လီၤဒီး နကလဲၤထုးန့ၢ်ကျိ နကလဲၤဟံးအီၤဒီးလဲၤတဘူၣ်ဘၣ်မးနီၤ, အဝဲဒုၣ်ဒါနီၣ်ဂံၢ်နီၣ်ဒွးထဲလဲၣ် တသ့ၣ်ညါဘၣ် မုၢ်တဝါလါတဝါ တမုာ်နီတဘၣ်မး ခီပညီဖဲ 2 နၣ်ရံၣ်ဘျဲၣ်နီၤဒ်န့ၣ် မုၢ်တဝါအါတဘၣ်မးနီၤ ကဲတၢ်ခံးဒ်လီၤမးနီၤ, သနာ်က့န့ၣ် သံတဘၣ်ဒိအိၣ်လီၤ BGF နီၤ, တၢ်သွံၣ်လၢလဲၤလီၤဆံၣ်ဂီၤပာ်လီၤနီၤ, ဘျီန့ၣ် ကါအူအီၣ်မ့ၢ်ဂ့ၤန့ၣ် ဖဲမုၢ်တဝါတချုးလၢ မုၢ်ဝါတၢးန့ၣ် အဝဲသ့ၣ်ဟဲတွံၢ်န့ၢ်က့ၤဝဲလီၤ ကါသ့ၣ်တဖၣ်န့ၣ် က့ၤလီၤကၠီၤဝဲလီၤ BGF ဒီးပယီၤသ့ၣ်တဖၣ်န့ၣ်နီၤ, အဝဲန့ၣ်တဲကျၢၤသုလၢတၢ်ကစီၣ်န့ၣ် ဝဲဒၣ်သုးက့တၢနီၤ, အဝဲန့ၣ်သုးဒ့ခံပှၤ ဟူးဂဲၤဝဲဒၣ်သၢတီၤဖဲ မုၢ်နၤကၢနီၤ မုၢ်ဝါထီၣ် 2 နၣ်ရံၣ်န့ၣ်နီၤ, အဝဲမဲာ်ပူၣ်အဖၠၣ်ဂီၤထံးတတီၤ, မဲာ်ပူၣ်အဝဲအဆၢလး သဝီခံလီၤဖဲတံပိာ်က့ၤ အဝဲထံတမၢၢ် ဖဲန့ၣ်တတီၤ, ဘျီဒ်န့ၣ်လၢမဲၢ်လဲခံဆၢလးတတီၤ အဝဲန့ၣ်တၢ်လီၢ်သၢတီၤန့ၣ် မ့ၢ်ဒၣ်အဘူးလိာ်သးလၢ ခီပညီန့ၣ် သုးမုၢ်ဒိၣ်တဆီလီၤသး ကတၢၢ်တၢၢ်လီၤမးနီၤ, အဝဲသ့ၣ်မ့ၢ်ဟဲထီၣ် ဖဲလဲၣ်တတီၤဖဲလဲၣ်တတီၤဒီး မ့ၢ်ဘၣ်သဂၢၢ်ဒီး ပှၤခးအဝဲသ့ၣ်ကိးတီၤဒဲးလီၤမးနီၤ, ယကပာ်လီၤလၢ Facebook က့ၤသုကကွၢ်ဖဲန့ၣ်နီၤ သုကနၣ်လၢ ကျိသီၣ်ဖဲန့ၣ်နီၤ, မ့မ့ၢ်ဟီ ယမ့ၢ်ပျးသုဖဲဖဲန့ၣ်သ့နီၤ နာ်က့ကျိသီၣ်ဒ်န့ၣ် အဝဲဒၣ် YouTube တအဲၣ်ဝဲဘၣ်အဃိန့ၣ် ယတပာ်ဖျါဘၣ်မးနီၤ. မ့မ့ၢ်လၢအဝဲဒၣ်မဟါတနံၤအသီ 30 န့ၣ်မးနီၤ, လၢပူၤကွံာ်မဟါတနံၤအသီ 30 ဖဲဟါလီၤခီ 7 နၣ်ရံၣ်နီၤ, ဟါလီၤခီ 7 နၣ်ရံၣ်န့ၣ် အဝဲဒၣ်ပယီၤဒီး BGF န့ၣ် ဟဲထီၣ်ဝဲဒၣ်လၢ မဲာ်ကံၣ်ခံန့ၣ်နီၤ, မဲာ်ကံၣ်ခံတၢ်လီၢ်န့ၣ်လီၤ အဝဲဟဲတုၤဝဲဒၣ်လၢ အဝဲဒၣ်သဝီ အဝဲအခိၣ် လၢသဝီအခိၣ်ထီတပၤန့ၣ်မးနီၤ ကိးဝဲဒၣ်လၢ ကၠီၤလၢထူဟံၣ်တပၤန့ၣ်နီၤ, ဘျီဒ်န့ၣ် အဝဲသ့ၣ်ခးလီၤကျိဖးဒိၣ်ဖဲန့ၣ်တစးဖျၢၣ်ဘၣ် ခးဝဲဒၣ်နီၢ်ကီၢ်န့ၣ် အဝဲဟဲတုၤဖဲသဝီခိၣ်န့ၣ် ခးလီၤကၠိကျိလၢသဝီခံနီၤ ဒ်န့ၣ်မးနီၤ, ဒီးခးလီၤဝဲန့ၣ် ဘၣ်လၢ ကိးဝဲဒၣ်လၢမီၣ်လံၤပၢ်ဟံၣ် မီၣ်လၤပၢ်ဟံၣ်ဧါနီၤ အဝဲတကပၤန့ၣ်ဖဲန့ၣ်, ဒီးဘၣ်ဒိဝဲဒၣ်ဖံသးပှၢ်ဒီးဖးနးယါနီၤ, န့ၣ် ပယီၤဒီး BGF အိၣ်ဝဲဒၣ်ဖဲမဲာ်ကံၣ်ခံန့ၣ်မးနီၤ, ဘျီန့ၣ် ခးလီၤဝဲဒၣ်ကျိလၢမဲာ်ကံၣ်သဝီပူၤန့ၣ်မး ပတဲနီၤ, န့ၣ် ဘၣ်ဒိဝဲဒၣ် အဝဲပှၤသဝီဖိဖံသးပှၢ်တဂၤဖးနးယါနီၤ, ဘၣ်သံထီၣ်သၢဒုယံၤဖဲမဟါကၢန့ၣ်နီၤ, ဖဲဟါလီၤခီ 7 နၣ်ရံၣ်တဲနီၤ ထီၣ်သံသၢဒုယံၤနီၤ, အဃိန့ၣ် ပှၤသ့ၣ်တဖၣ်န့ၣ် အီကသံၣ်မုၢ်ဘှီး အီတၢ်မူၤတၢ်ဘှီး အီပယီၤအဝဲဒၣ် ပကတဲလၢပယီၤကသံၣ်ပျုၢ်အါလၢန့ၣ်ဧါ, ခးနါစူၤဝဲဒၣ်န့ၣ် ကခးလၢပှၤသုးဖိန့ၣ် ခးတဘၣ်ဘၣ် ခးတဘူၣ်ဘၣ်လီၤ, လဲၤခးမနုၤလၢကမျၢၢ်န့ၣ် ခးလီၤကျိဖးဒိၣ်လၢကမျၢၢ်ကျါနီၤ, အဃိန့ၣ် တၢ်ဘၣ်ဒိဘၣ်ထံးလၢကမျၢၢ်န့ၣ် အိၣ်အါလီၤနီၤ, အပူၤကွံာ်တသီနာ်က့န့ၣ် အဝဲသ့ၣ်ခးဝဲဒၣ်လၢ တၢ်လီၢ်ဖဲလဲၣ် ယတဲ ယသးပ့ၤနီၣ်တၢ်ခါန့ၣ်နာ်က့ ဖိဒံဖိသၣ်သံအိၣ်တဂၤခံဂၤန့ၣ်နီၤ. မၤဖဲတနံၤညါစ့ၢ်ကီးနီၤ ဖဲမုၢ်ဆါခီန့ၣ် အဝဲပယီၤခးလီၤကျိဖးဒိၣ်နီၤ, ပယီၤအိၣ်ဝဲဒၣ်လၢ ကိးဝဲဒၣ်လၢမဲၢ်ခါထၣ်န့ၣ်နီၤ, အဝဲသ့ၣ်ခးကၠိကျိဖးဒိၣ်န့ၣ် 120 န့ၣ် ခးဝဲဒၣ်တၢ်လီၢ်လၢယိၤကီၢ်လၢကိးဝဲဒၣ်လၢမဲၢ်ခါထၣ်ကျိထံကျိနံၤမ့ၢ်နီၤ, အဝဲန့ၣ်လီၤဖဲလၢယိၤကီၢ်တကပၤန့ၣ် ကျိဖးဒိၣ်လီၤတဖျၢၣ်အံၤ နာ်က့ဒီး လၢတၢ်ဘၣ်ဒိဘၣ်ထံးအီၤဒ်န့ၣ် တအိၣ်နီတဂၤယိဘၣ်. အဝဲန့ၣ်ဒီးပယီၤအိၣ်ဖဲမဲၢ်ခါထၣ်တကျါနာ်က့န့ၣ် တၢ်အီၣ်တၢ်အီတအိၣ်လၢၤဘၣ်ခဲအံၤနီၤ, ပမ့ၢ်ကွၢ်ဃဲၤဃဲၤန့ၣ်အီၤဒ်န့ၣ် အဝဲသ့ၣ်အီၤဒ်န့ၣ် မၤတံာ်တာ်တၢ်လဲၤတၢ်က့ၤအိၣ်ယံၤအဃိန့ၣ် ပှၤကွၢ်ပှၤစဲးဘျးဘျးလီၤနီၤ ခဲနီၤ. ဒီး လၢတၢ်ခူသူၣ်ပူၤဒုး ပှၤလဲၤဆှၢဒုးအီၣ်ဝဲသ့ၣ်တၢ်အီၣ်တၢ်ကအိၣ်တနီၤနီၤဒၣ်နီၤ လၢဖီၣ်လိာ်သးစုဒီးယိၤကအိၣ်တနီၤနီၤ ပှၤဆိကမိၣ် ဘၣ်ဆၣ်သနာ်က့န့ၣ် မဲၢ်ခါထၣ်တၢ်လီၢ်န့ၣ် ပှၤကွၢ်လၢတၢ်အိၣ်သးအံၤမးနီၤ ပှၤတနီၤနီၤတဲဘၣ်မနုၤဃိလဲၣ် သုးက့ယဲၢ်သုးတလဲၤထီၣ်ရှင်းဒ်လဲၣ် တလဲၤထီၣ်မၤဒ်လဲၣ်နီၤ ဘံဘူတဖၣ်လီၤ. နတၢ်ရဲၣ်တၢ်ကျဲၤအိၣ်မး အဲၣ်ဒိးတဲသုနီၤ ဘၣ်နပှၤနကလဲၤထီၣ်ခးကပျးကယၤဒ် နလဲၤထီၣ်ဒုးတသ့ဘၣ်နီၤ နဘၣ်ကွၢ်တၢ်အိၣ်သးအံၤနီၤ ပမ့ၢ်တဲလိၤလိၤန့ၣ် အဝဲသ့ၣ်တၢ်လီၢ်န့ၣ် တပှီၤတီၢ်အံၤနီၤ တပှီၤတီၢ်လီၤဒီး အဝဲသ့ၣ်ဒိးတ့ၢ်မ့ၣ်ပိၢ်မး သ့ၣ်ညါဝဲဒၣ်လၢ စခါဂၤန့ၣ် ပှၤလဲၤထီၣ်လံအဃိန့ၣ် အိၣ်တ့ၢ်ခဲမဲၢ်ခါထၣ်တဖျၢၣ်န့ၣ်နီၤ အဝဲန့ၣ်ပှၤကလဲၤထီၣ်တၢ်ဟီ ဒီးအဝဲဒ်န့ၣ်အဃိန့ၣ် သုဒိးတ့ၢ်လီၤမ့ၣ်ပိၢ်အါမး အဃိန့ၣ် သုးမုၢ်ဒိၣ်သ့ၣ်တဖၣ်န့ၣ် ကလဲၤထီၣ်နာ်က့တမ့ၢ်တၢ်ညီဘၣ်မးနီၤ ဘၣ်မၤကယီယီမး အဲၣ်ဒိးတဲနီၤ ဒီးခဲအံၤနာ်က့နီၣ်ထီတပှီၤထီ အဝဲန့ၣ်ဒ်န့ၣ် သုးမုၢ်ဒိၣ်နာ်က့ခိၣ်နူာ်အိၣ်လီၤ ဒ်သိးလၢ မဲၢ်ခါထၣ်တၢ်လီၢ်န့ၣ် ကဘၣ်မၤဒ်လဲၣ်န့ၣ် တၢ်ရဲၣ်တၢ်ကျဲၤအိၣ်မး အဲၣ်ဒိးတဲနီၤ သုတလိၣ်ကိၢ်ဘၣ်မးနီၤ ဘၣ်ဆၣ်သနာ်က့တနံၤအံၤ အဝဲခးလီၤကျိဖးဒိၣ် 120 နီၤ အဝဲဟဲလီၤလၢယိၤကီၢ်ပူၤနီၤ လၢမဲၢ်ခါကျိ ထံကျိနံၤနီၤ အဝဲဒၣ်တဖျၢၣ်အံၤနီၤ ဂ့ၤလၢတဘၣ်ကမျၢၢ်နီတဂၤယဲဘၣ် တဲဝဲဒ်န့ၣ်မးနီၤ အဝဲန့ၣ် ပယီၤခးနၢ်စူၤကျိဖးဒိၣ်တၢ်ဂ့ၢ်ဝဲန့ၣ်နီၤ ယကတဲမုၢ်နၤဂၤနီၤ ဒီပုၢ်ဝဲၢ်နီၤ အဝဲဒၣ် ကဘီယူၤဟဲခးတၢ်ခးအံၤလၢသုးက့ယဲၢ်တၢ်လီၢ် ယတၢ်ပ့ၤနီၣ် ခးလီၤဝဲတၢ်လီၢ်န့ၣ် ကဘီယူၤန့ၣ် ဟဲခးဝဲဖဲမုၢ်နၤခီ 11 နၣ်ရံၣ် ကတုၤလၢ 12 နၣ်ရံၣ် အိၣ်ဒီနၣ်ရံၣ်ညါဒီး ဟဲခးတၢ်န့ၣ် ဘၣ်ဝဲဒၣ်တၢ်သူၣ်ထီၣ်တဖျၢၣ်ခံဖျၢၣ်လီၤပှီၢ်ယံၤနီၤ နာ်က့ဒီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ယံၤဘၣ်နီၤ ပယီၤန့ၣ်ဂံၢ်ဘါတအိၣ်လၢၤဘၣ်လၢကဟဲလၢခီၣ်အံၤတဲသုလံ ကဟဲခးတၢ်န့ၣ်နီၤ အဝဲဘၣ်န့ၣ်ပှၤပံာ်ကျဲဒီးပှၤခးဝဲသ့ၣ်အါနီၤ အိၣ်ဂ့ၤလၢကဘီယူၤလီၤ ကဘီယူၤနာ်က့တမ့ၢ်လၢခးတၢ်ဘၣ်ထဲန့ၣ်ယံၤဘၣ်မးနီၤ အဝဲအဃိန့ၣ် လိၣ်ဂ့ၤပပှၤကညီဖီၣ်တၢ်စုကဝဲၤသ့ၣ်တဖၣ်န့ၣ် ကဘၣ်ဃူဘၣ်ဖိးလီၤနီၤ ပထံၣ်တနံၤညါအံၤလၢသုးက့ဃုနာ်က့နီၤ အဝဲသ့ၣ်မၤလၤကပီၤဝဲဒၣ်တၢ်ပၢၢ်ဆၢမုၢ်နံၤနီၤ အဝဲ ပကတဲလဲၣ် ကျိၣ်ထူဘီဖှဲးအိၣ်နီၤ DKBA ဒ်သိးလၢ အဝဲ အအဲၣ်ဘၣ်ပှၤကလုာ်လီၤတံၢ်လီၤဆဲးန့ၣ် ပာ်ဖှိၣ်သးဒီး KNDO အိၣ်နီၤ ဒီးပကထံၣ်ဘၣ်လၢ ပကတဲလၢ PC ပှၤနာ်က့ ဆၢထၢၣ်တဲဒၣ်အိၣ်ယံၤနီၤ မၤလၤကပီၤဝဲဒၣ်တၢ်ပၢၢ်ဆၢမုၢ်နံၤနီၤ တၢ်ခဲလၢာ်လီၢ်ကီလၢသးတဖျၢၣ်ဃီနီၤ မၤက့ၤအိၣ်ဃူအိၣ်ဖိးလီၤမး ဘၣ်ဆၣ်သနာ်က့ လိၣ်ဂ့ၤလၢခိၣ်နၢ်လၢ အဒိၣ်ထီသ့ၣ်တဖၣ်လီၤနီၤ အဝဲမ့ၢ်ကျဲၤဃူကျဲၤဖိးန့ၣ် အဖိနံၤနံၤထံၣ်ဒီးအါတက့ၢ်လၢကဃူလံမးနီၤ ခဲအံၤနီၤ ပှၤလၢထံချၢကီၢ်ချၢကအဲၣ်ဒိးတဲလၢထံဆၢကီၢ်ဆၢအါတက့ၢ်လၢဃူလံမးနီၤ တၢ်မ့ၢ်လိၣ်တမံၤမံၤန့ၣ် ဆီၣ်ထွဲမၤစၢၤလီၤ လၢသုးမုၢ်ဒိၣ်ဂီၢ်မ့ၢ် လၢကမျၢၢ်ဂီၢ်မ့ၢ် ဘၣ်ဆၣ်လိၣ်ဂ့ၤလၢပှၤဖီၣ်တၢ်စုကဝဲၤခိၣ်နၢ်သ့ၣ်တဖၣ်န့ၣ် ကဘၣ်အိၣ်ဃူအိၣ်ဖိးလီၤနီၤ မ့ၢ်အိၣ်ဃူအိၣ်ဖိးန့ၣ် ပယီၤန့ၣ် 2022 န့ၣ် မွဲလီၤလံဘၣ်နီၤ အဃိန့ၣ် သဟးဂီၤတဂ့ၤ ဒီပုၢ်ဝဲၢ်သ့ၣ်တဖၣ်နီၤ ပဆီၣ်ထွဲနီၤ ဟ့ၣ်ဂံၢ်ဘါတကိးလိာ်သးနီၤ မၤစၢၤလိာ်သး အဲၣ်ဒိးတဲနီၤ သ့ၣ်နီၣ်သုးမုၢ်ဒိၣ်မ့ၢ်ဂ့ၤ ကမျၢၢ်လၢဃ့ၢ်မှံဟးဖျိးမ့ၢ်လၢတၢ်ထုကဖၣ်တဂၤလၢသနၢၣ်မးနီၤ အဲၣ်ဒိးတဲဒ်န့ၣ် ယတဲအါဒ်လဲၣ်ဖးယီၤလံမး စံးထီၣ်လံအဃိန့ၣ် ပတုာ်ဆိထဲနီၤ တၢ်ကစီၣ်ဒုးအိၣ်ဒၣ်ထဲအံၤ လၢအဂုၤအဂၤန့ၣ်အိၣ်ဒံးမး ယတတဲဒံးဘၣ် ခဲမုၢ်ဆ့ၣ်မး ယကတဲကဒါလၢအသီတဘျီကဒီးနီၤ ဆၢဂ့ၤဆၢဝါသုနီၤ အိၣ်ဆူၣ်အိၣ်ချ့နီၤ ဒီးတကတီၢ်အံၤ သုကနၣ်ဝံၤလံနီၤ အဝဲဘၣ်ဃးဒီးလၢ ပတဲပၠးသုနီၤ ဘၣ်ဃးတၢ်ဒုးတၢ်ယၤကစီၣ်နီၤ လၢ မီၢ်သၣ်တၢသ့ၣ်တဖၣ်နီၤ အဝဲဖီၣ်စၢၤဝဲဒၣ် BGF ဒီးပယီၤသ့ၣ်တဖၣ်နီၤ ဖီၣ်စၢၤဝဲချံးညၣ် ဝံၣ်ဝံၣ်ဘဲဘဲ အူအူဟဲဟဲနီၤ အဝဲသ့ၣ်အီၣ်ဝံၤဒီးမံမုာ် တနီၣ်လဲၤတနီၣ်က့ၤလဲၣ်နီၤ အဝဲအံၤဒီး သုမ့ၢ်ကနၣ်နီၤ သုကဟ့ၣ်ထီၣ်ဘၣ်သုတၢ်ထံၣ်နီၤ သုတၢ်ပာ်သူၣ်ပာ်သး သုတၢ်ပဲာ်ထံနီၤဖးသ့ၣ်တဖၣ်နီၤ ဒီးအဝဲအံၤနီၤ သုကနၣ်မ့ၢ်ဝံၤန့ၣ်ဒီး တဘၣ်သးပ့ၤနီၣ်သးစၢ်တဂ့ၤနီၤ ဟ့ၣ်နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤနီၤ ဘၣ်ဃးဒီးလၢတၢ်ကစီၣ်နီၤ ဒီး ပဝဲတဂၤဒီးကိးဒံနီၢ်ဒဲးနီၤ ပသုတသးပ့ၤနီၣ်တိစၢၤမၤစၢၤက့ၤပပှၤကလုာ်တဂ့ၤနီၤ ပသ့ၣ်ညါလံနီၤ သုမၤစၢၤလံဘၣ်ဆၣ်ဒီးနီၤ အဝဲအလီၢ်အိၣ်ဒ်လၢပကဘၣ်မၤအခါဆူမဲာ်ညါဒဲးနီၤ တၢ်မၤတဝံၤဒံးဘၣ် တၢ်ဒုးတဝံၤဒံးဘၣ် ဘၣ်မနုၤလဲၣ် ပတအိၣ်လၢ ပတလဲၤလၢပှၤလီၢ်ဘၣ်နီၤ ပှၤဟဲလၢပလီၢ်န့ၣ်နီၤ နမ့ၢ်တဆီၣ်ဖျိးဘၣ်န့ၣ်နီၤ အိၣ်ဒၣ်လီၤလၢ နဘၣ်ပျဲဒုးမံအီၤဒီးနဖိနမါလီၤနီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ပပှၤကလုာ်ခိၣ်နၢ်သိၣ်ဒူ လၢအဲၣ်ထံကီၢ်အဲၣ်ပှၤကလုာ်သ့ၣ်တဖၣ်န့ၣ်နီၤ အဝဲသ့ၣ်နီၤ အိၣ်ဒီးတၢ်ဟ့ၣ်လီၤသးတဲာ်တဲာ်ဖျုးဖျုးနီၤ လၢတၢ်တြီဆၢက့ၤတၢ်အၢတၢ်သီ သ့ၣ်တဖၣ်န့ၣ်နီၤ အဝဲသ့ၣ်နီၤ ကျဲးစၢးလၢအဂ့ၤကတၢၢ်လီၤ. အဃိန့ၣ် အဝဲစ့ၢ်ကီး ပနၤလၢနလီၢ်ယၤလၢယလီၢ် ပကကျဲးစၢးသကိးလၢအဂ့ၤကတၢၢ် ဒ်သိးဒီးပပှၤကလုာ် ကအိၣ်ဘၣ်က့ၤဒီးတၢ်မုာ်တၢ်ခုၣ် ကအိၣ်ဘၣ်က့ၤဒီးတၢ်သဘျ့ ဒ်သိးဒီးပပှၤကလုာ်ကဒိးန့ၢ်ဘၣ်က့ၤတၢ်မၤနၢၤလၢအဆိအချ့န့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲ ပူၤဒုၣ်ပူၤဒါ သုကပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.